မ့ၢ်ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါအံၤမ့ၢ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်နီၤ, လၢအမ့ၢ်ဝဲဒၣ်နီၤ လၢသုးက့နွံတကပၤန့ၣ်နီၤ, အဝဲဒၣ်ပသ့ၣ်ညါဝဲဒၣ်လၢပယီၤသုးနီၤ အကဘီယူၤနီၤ Y12 န့ၣ် ဟဲတ့ၢ်လီၤဝဲဒၣ်မ့ၣ်ပိၢ်နီၤ, ကအိၣ်ဝဲဒၣ်ဖျၢၣ် 33 ဖျၢၣ်မ့ၢ်နီၤ, ဒီးဟဲတ့ၢ်လီၤဝဲဒၣ်ဝီ 10 နီၤ, တမ့ၢ်က့ၤဒွးက့ၤဒီးခဲလၢာ်န့ၣ် အိၣ်ဝဲဒၣ်ဖျၢၣ် 33 ဖျၢၣ်နီၤ, လၢချၢၣ်ဒ့တကပၤနီၤ လၢသုးက့နွံတကပၤနီၤ, ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခးအဝဲသ့ၣ်လၢ drone နီၤ, လဲၤခးအဝဲသ့ၣ် ဒီးလဲၤတ့ၢ်လီၤအဝဲသ့ၣ်လၢမ့ၣ်ပိၢ်အဃိန့ၣ်နီၤ ပသ့ၣ်ညါဝဲဒၣ်လၢနီၤ အပှၤသ့ၣ်တဖၣ်န့ၣ် ဘၣ်အီၤဃံးနီၤ, ဘၣ်အီၤဃံးအဃိန့ၣ်နီၤ ပသ့ၣ်ညါဝဲဒၣ်လၢပယီၤသုးနီၤ ဆှၢအါထီၣ်ဝဲဒၣ်အ jet fighter ဖဲတနံၤညါအံၤန့ၣ် ကအိၣ်ဝဲဒၣ်ခံဝီနီၤ, ဖဲန့ၣ်ထဲတ့ၢ်လီၤတၢ်ဒုးက မ့ၣ်ပိၢ်ဒုး ကအိၣ်ဝဲဒၣ်လွံၢ်ဖျၢၣ်မ့ၢ်နီၤ, ပသ့ၣ်ညါဘၣ်ဝဲဒ်န့ၣ်နီၤ. တၢ်ဂ့ၢ်တခါဒုးန့ၣ် လၢတၢ်မဲာ်ညါသ့ၣ်တဖၣ်တဲဒုးသ့ၣ်ညါပှၤဒ်န့ၣ်မ့ၢ်နီၤ, သနာ်က့န့ၣ်ခဲဒုး တၢ်ဒုးတၢ်ယၤဒုးအိၣ်ဝဲထီဘိလီၤ. တၢ်ဒုးဒုးဆူၣ်ဒိၣ်မးနီၤ လၢသုးက့နွံတကပၤန့ၣ် ပသ့ၣ်ညါဒၣ်လၢဘၣ်မနုၤဃိလၢ အဝဲဒၣ်ပယီၤသုးနီၤ ဟဲတ့ၢ်လီၤဝဲဒၣ်မ့ၣ်ပိၢ်လဲၣ်မ့ၢ်နီၤ, ဒီးပသ့ၣ်ညါဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် ကဟဲနုာ်လီၤ လူၤက့ၤအပှၤလၢခိနီၤ, ကဟဲလီၤလၢခီၣ်နီၤ, ဒီးကဟဲလူၤစ့ၢ်ကီးသ့ၣ်တဖၣ်န့ၣ်နီၤ, ပသ့ၣ်ညါဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်နီၤ ဟဲလူၤဝဲတန့ၢ်လၢၤဘၣ်နီၤ, ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် ပံးဝဲဒၣ်ကျဲသ့ၣ်တဖၣ်ဝးဝးနီၤ လၢကစၢၢ် အဝဲဒၣ်တၢ်လဲၤထီၣ်က့ၤလီၤမ့ၢ်ဂ့ၤနီၤ, အဃိန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တဖၣ်ပံးကျဲဒ်န့ၣ်အဃိန့ၣ် ပသ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်ဒီး ဟဲထီၣ်ဝဲတဖျိဘၣ်နီၤ, အဃိန့ၣ်နီၤ အဝဲသ့ၣ်ကဘၣ်သူဝဲဒၣ်ကဘီယူၤနီၤ, ဒီးဟဲတ့ၢ်လီၤမ့ၣ်ပိၢ်မ့ၢ်ဂ့ၤနီၤ, ဒီးမ့မ့ၢ်လၢတၢ်အီၣ်တၢ်အီတကပၤအီၤဒုးန့ၣ် ပသ့ၣ်ညါဝဲဒၣ်လၢနီၤ ပယီၤသုးဒီးဟဲတ့ၢ်လီၤဝဲဒၣ် တၢ်အီၣ်နီၤ လၢအဝဲသ့ၣ်အပှၤလၢလၢလီၢ်လီၢ်ဒုး လၢလီၢ်စဲးဒုးကအိၣ်ဝဲမ့ၢ်နီၤ, သနာ်က့န့ၣ်လၢ မ့ၢ်ယံာ်ထီၣ်ယံာ်ထီၣ်ဒုး ဆိကမိၣ်လၢအတၢ်အီၣ်သ့ၣ်တဖၣ်ဒီးကဘၣ်စးလီၤဒၣ်ဟီနီၤ, သနာ်က့တၢ်ဒုးဒုးနီၤ နလဲၤကလဲၤဟံးဝဲဒၣ်ဒုၣ်ဒါတၢ်လီၢ်ဒီး နကလဲၤဒီးခးအီၤဒီး နကန့ၢ်ဘၣ်ဝဲဒၣ်ညီညီဘၣ်ဘၣ်ဒုးတညီဘၣ်နီၤ, တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တၢ်ဘၣ်ဒိဒုးကအိၣ်ဝဲနီၤ, ဒီးပသ့ၣ်ညါစ့ၢ်ကီးလၢနီၤ လၢပယီၤသုးကဘီယူၤဟဲတခါဖီခိၣ်န့ၣ် ပသ့ၣ်ညါစ့ၢ်ကီးလၢယိၤသ့ၣ်တဖၣ်လၢအထံကီၢ်ဒၣ်ဝဲန့ၣ် ဟံးဝဲဒၣ်တၢ်ဘံၣ်တၢ်ဘၢဒီး ဒုးထီၣ်ဝဲဒၣ်ကဘီယူၤစ့ၢ်ကီးအိၣ်ဝဲဒၣ်နီၤ, ကဲသးဒီးပယီၤသ့ၣ်တဖၣ် သုတဟဲနုာ်လီၤဘံဘူသးလၢယိၤကီၢ်တကပၤတဂ့ၤမ့ၢ်နီၤ အကဘီယူၤသ့ၣ်တဖၣ်န့ၣ်, အဃိန့ၣ် အဝဲသ့ၣ်နာ်က့လဲၤထီၣ်ကွၢ်တၢ်ဖီခိၣ်နာ်က့န့ၣ် ဝဲမ့ၢ်လၢအကီၢ်တကပၤနာ်က့န့ၣ် မ့ၢ် ခးဝဲကဘူၣ်အီၤတဘူၣ်အီၤန့ၣ်အိၣ်ဒံးနီၤ, မ့ၢ်တၢ်ကလုၢ်လီၤလံအီၤတလီၤလံအီၤဒီး ပတသ့ၣ်ညါလီၤတံၢ်လီၤဆဲးဘၣ်နီၤ. အဃိန့ၣ် လၢတၢ်ဒုးတဘျီညါအဖီခိၣ်အီၤဒုးန့ၣ် ပသ့ၣ်ညါဝဲဒၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်အီၤဒုးန့ၣ် ထီၣ်ဃ့ၢ်အိၣ်ကဒုနီၤ တစိၢ်တလီၢ်လၢ အဝဲဒၣ်ယိၤကီၢ်တကပၤမ့ၢ်နီၤ ကအိၣ်ဝဲဒၣ်တဘျုးကယၤလံမ့ၢ်နီၤ လၢလဲၤအိၣ်ကဒုအသးဖဲန့ၣ်နီၤ, ခီဖျိလၢ သုးက့နွံတကပၤနီၤ လဲၤထီၣ်ခးဝဲဒၣ်ချၢၣ်ဒ့တခါဖီခိၣ်အီၤဒုးန့ၣ် ကဲဝဲဒၣ် တၢ်တၤတၢ်နီၤ ဖးဒိၣ်အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်ဘၣ်လဲၤအိၣ်ကဒုဝဲဒၣ်ဖဲန့ၣ်လီၤနီၤ. ဒီးပယီၤသုးဒုးနီၤ ပမ့ၢ်ကွၢ်တၢ်ဆၢကတီၢ်ခဲအံၤဒုးန့ၣ် အသူဝဲဒၣ်ကဘီယူၤဒုးသုးဒုးအါမးနီၤ, သူဝဲဒၣ်ကဘီယူၤဒုးသုးအါမးအဃိန့ၣ် လၢတၢ်လီၢ်တတီၤဂ့ၤတတီၤဂ့ၤနီၤ တကြၢးပာ်ဖျါထီၣ်အါထီၣ်တၢ်ဂီၤလၢၤဘၣ်ဒုးန့ၣ် တၢ်ဒုးသ့ၣ်ညါဒုးအိၣ်ဝဲဒ်န့ၣ် သနာ်က့ဒုးန့ၣ်နီၤ ခီဖျိလၢ တၢ်ဒုးတၢ်ယၤဟီၣ်ကဝီၤသ့ၣ်တဖၣ်ဒုးန့ၣ် ဘူးဝဲဒၣ်လၢထံဆၢကီၢ်ဆၢအဃိဒီး ဒီးပှၤကပံးက့ၤဒၣ်ဟီၣ်ကဝီၤတပံးတသ့ နမ့ၢ်ပံးဟီၣ်ကဝီၤနီၤ တၢ်ဂီၤတၢ်ဖီၣ်လၢနကစၢ်ကီၢ်တကပၤနာ်က့ဒုး နပံးမ့ၢ်န့ၢ်အီၤဒီးလၢယိၤတကပၤဒီးပာ်ဖျါဝဲနီၤ. အဃိန့ၣ် ကဲဝဲဒၣ်တၢ်ကီတၢ်ခဲဒိၣ်မး တၢ်တၤတၢ်ဒီဒူၣ်ညါမ့ၢ်နီၤ ဘၣ်မနုၤလဲၣ်န့ၣ် အဝဲဒၣ်တၢ်ဒုးတၢ်ယၤန့ၣ် ဒီးတၢ်ဘူးလၢကီၢ်ဆၢဘျီ နကလဲၤတဲအသးတဂၤတဂၤလဲၤတဲတသ့စ့ၢ်ကီးဘၣ်မ့ၢ်နီၤ လၢတၢ်အိၣ်သးတခါဖီခိၣ်ဒုးဒီး ပမုၢ်လၢ်စ့ၢ်ကီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ကမၤန့ၢ်က့ၤဝဲဒၣ်ဟီၣ်ကဝီၤသ့ၣ်တဖၣ်မ့ၢ်နီၤ လၢသုးက့နွံတကပၤန့ၣ် ဒီးပထံၣ်ဝဲဒၣ်လၢသုးက့နွံဒီးတၢ်ဖံးတၢ်မၤဒီးဂံၢ်ဖးဆူဖိညါနီၤ အဝဲသ့ၣ်မ့ၢ်စးထီၣ်တၢ်ဒုးလၢပှၤလီၢ်ခံသနာ်က့န့ၣ် ပနၢ်ပၢၢ်လၢနီၤ ယနၢ်ပၢၢ်လၢ အဝဲဒၣ်တၢ်မၤသကိးတၢ်ဒီးသုးက့ဃၣ်ဃၢၤသ့ၣ်တဖၣ်နီၤ တၢ်ဟဲမၤစၢၤလိာ်သးကဲန့ၣ်အိၣ်ဝဲမ့ၢ်နီၤ. အဃိန့ၣ် ဆၢကတီၢ်ခဲအံၤဒုးန့ၣ်နီၤ ဟီၣ်ကဝီၤသ့ၣ်တဖၣ်ဒီး ပဝဲဒၣ်သ့ၣ်တဖၣ်ပကဘၣ်ဟံးက့ၤဝဲနီၤ ဒုးဆၢကတီၢ်ခဲအံၤစ့ၢ်ကီးနီၤ ပဘၣ်ဒုးဖျိးဒုၣ်ဒါနီၤ လၢအိၣ်ဝဲဒၣ်လၢပဟီၣ်ကဝီၤသ့ၣ်တဖၣ်အံၤခဲလၢာ်န့ၣ်လီၤ. အဃိန့ၣ်နီၤ တၢ်ဂ့ၢ်အီၤဒုးန့ၣ် ကဲသးဖဲမုၢ်ကပတဲအသိးလီၤမ့ၢ်နီၤ Y12 ဒုးဟဲတ့ၢ်လီၤဝဲဒၣ်မ့ၣ်ပိၢ်ဒုး 33 ဖျၢၣ်မ့ၢ်နီၤ ဟဲတ့ၢ်လီၤဝဲဒၣ်အဝီ 10 နီၤ မ့မ့ၢ်လၢ jet fighter ဟဲဝဲခံဝီဒီး ဟဲတ့ၢ်လီၤဝဲဒၣ်မ့ၣ်ပိၢ်လွံၢ်ဖျၢၣ်နီၤ. သနာ်က့ဒုးတၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ဒုးတအိၣ်ဘၣ် နာ်က့တၢ်ဒုးဒုးဖ့ၣ်ဆၢသးထီဘိန့ၣ် အဝဲဒၣ်လၢတၢ်မဲာ်ညါတကပၤ ဒုးသ့ၣ်ညါပှၤဒ်န့ၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ တၢ်ဘျုးဖးဒိၣ်.